ဒီပုၢ်ဝဲၢ်သ့ၣ်ဧၢ, တဟါညါအံၤန့ၣ် ယကတိၤတၢ်န့ၣ် ယကလုၢ်ပ့ၤနီၤ, ယကလုၢ်ပီးသီၣ်လီၤ. ဘၣ်ဆၣ်ဒီးယကတဲပၠးဝဲဒၣ်သုလၢ ကစၢၢ်မ့ၣ်အူတရူးသီၣ်သးအဂ့ၢ်မ့ၢ်နီၤ. ကစၢၢ်မ့ၣ်အူတဖျၢၣ်ဝဲအံၤန့ၣ် အအိၣ်ဝဲဒၣ်လၢ Russia ဒီးအတရူးထီၣ်သးန့ၣ် မ့ၢ်ဝဲဒၣ်ခီဖျိလၢ အပူၤကွံာ် 3 သီ 4 သီဖဲန့ၣ်တဝဲန့ၣ် Russia ဟီၣ်ခိၣ်ဟူးဖးဒိၣ်မ့ၢ်ဧါနီၤ, ဟီၣ်ခိၣ်ဟူးလၢ magnitude ဝဲဒၣ် 8.8 တဝဲ, ဒီးဟီၣ်ခိၣ်ဟူးဝံၤလၢအလီၢ်ခံတဝဲန့ၣ် tsunami လီၤဝဲဒၣ်, တၢ်ဟ့ၣ်ပလီၢ်ဝဲဒၣ် tsunami လၢထံကီၢ်အဘ့ၣ် 20 ညါ. ဘၣ်မနုၤဃိလဲၣ်နီၤ, ဟီၣ်ခိၣ်ဟူးန့ၣ် အကဲထီၣ်ဝဲဒၣ်လၢ Pacific ပီၣ်လဲၣ်မိၢ်ပှၢ်အပူၤ, ဒီးတၢ်လၢ Pacific ပီၣ်လဲၣ်မိၢ်ပှၢ်ဝဲအံၤန့ၣ် မ့ၢ်ဝဲဒၣ်ပီၣ်လဲၣ်မိၢ်ပှၢ်ဖးလဲၢ်တဘ့ၣ်တဝဲ, ဒီးလၢအဃၢၤန့ၣ် အိၣ်ဝဲဒၣ်လၢထံကီၢ်သ့ၣ်တဖၣ်အါမးန့ၣ်လီၤ. ဒီးနမ့ၢ်ကွၢ်န့ၣ်နီၤ, တၢ်လီၢ်တၢ်ကျဲလၢ တၢ်ဟ့ၣ်ပလီၢ်ဝဲဒၣ် tsunami န့ၣ်နီၤ, ဘၣ်ဃုာ်ဝဲဒၣ် Russia, Alaska နီၤ, ဘျီန့ၣ် ကီၢ်အမဲရကၤန့ၣ် California, Washington State သ့ၣ်, Oregon သ့ၣ်, Hawaii သ့ၣ်, Guam, Japan နီၤ, Tonga, ဒီးအမဲရကၤ Samoa နီၤ, ဒီးအါတက့ၢ်ထံကီၢ်တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲဒၣ်လၢ Pacific ပီၣ်လဲၣ်မိၢ်ပှၢ်အကၢၢ်နံၤမ့ၢ်ဂ့ၤ, ဒီး Pacific ပီၣ်လဲၣ်မိၢ်ပှၢ်အခၢၣ်သးမ့ၢ်ဂ့ၤ, ဒ်သိးကီၢ် ဒ်သိး Hawaii သ့ၣ်န့ၣ် အိၣ်ဝဲဒၣ်လၢ Pacific ပီၣ်လဲၣ်မိၢ်ပှၢ်အပူၤနီၤ, Alaska တဝဲန့ၣ် အိၣ်ဝဲဒၣ်လၢ Pacific ပီၣ်လဲၣ်မိၢ်ပှၢ်အကၢၢ်နံၤ, Japan န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအကဲဒၣ်ကီၢ်ဆံးဆံးဖိ ပာ်ဖှိၣ်ထီၣ်သးလၢအအိၣ်စ့ၢ်ကီးဝဲဒၣ်လၢ Pacific ပီၣ်လဲၣ်မိၢ်ပှၢ်အပူၤနီၤ, Guam စ့ၢ်ကီးန့ၣ် အိၣ်လၢ Pacific ပီၣ်လဲၣ်မိၢ်ပှၢ်အပူၤလီၤ. Tonga စ့ၢ်ကီးအိၣ်လၢ Pacific ပီၣ်လဲၣ်မိၢ်ပှၢ်အပူၤ, ဒီးအမဲရကၤ Samoa နီၤ အိၣ်ဝဲဒၣ်လၢ Pacific ပီၣ်လဲၣ်မိၢ်ပှၢ်အပူၤလီၤနီၤ. အဃိသတးန့ၣ် tsunami လီၤနီၤ, ဘၣ်ဆၣ်ဒီးတဒိၣ်ဝဲဒၣ်ထဲသိး tsunami လီၤလၢ 2004 ဒီး 2011 သ့ၣ်တဖၣ်ဘၣ်, ဘၣ်ဆၣ်ဒီးဖးလီၤပျံၤညါ, ခီဖျိလၢတၢ်ဟ့ၣ်ပလီၢ်ဘၣ်ဆၢဘၣ်ကတီၢ်အဃိသတးန့ၣ် အါတက့ၢ်ပှၤသးသမူပူၤဖျဲးဝဲဒၣ်. ဒီးစးထီၣ်လၢဟီၣ်ခိၣ်ဟူးဝံၤန့ၣ်နီၤ, တၢ်သ့ၣ်ညါဝဲဒၣ်လၢ ကစၢၢ်မ့ၣ်အူပိာ်ဖးထီၣ်နာ်က့ ကကဲထီၣ်ဝဲဒၣ်သ့ၣ်သ့ၣ်, ကစၢၢ်မ့ၣ်အူလၢအမံၤမ့ၢ်ဒၣ် Krasheninnikov လၢအအိၣ်ဝဲဒၣ်လၢ Russia နီၤ, လၢ Kamchatka ကီၢ်ကမျီၤဖဲန့ၣ်တဝဲန့ၣ်နီၤ တနံၤညါအံၤတဝဲန့ၣ်နီၤ ပိာ်ဖးထီၣ်ဝဲဒၣ်နီၤ, စံးတၢ်န့ၣ် အဝဲတရူးထီၣ်သးမ့ၢ်နီၤ, ခးထီၣ်ဝဲဒၣ် lava ထံသ့ၣ်တဖၣ်န့ၣ်လီၤ. ဒီးကစၢၢ်မ့ၣ်အူဝဲအံၤန့ၣ်နီၤ အပိာ်ဖးထီၣ်ဝဲဒၣ်လၢ အပူၤကွံာ်တဘျီန့ၣ်မ့ၢ်ဒၣ်လၢ 1463 နီၤ, ဖဲန့ၣ်ဒၣ်ဝဲနီၤ, အိၣ်ဝဲဒၣ်လၢအနံၣ် 600 လံနီၤ. ဒီးကစၢၢ်မ့ၣ်အူပိာ်ဖးထီၣ်ဝဲဒၣ်အဃိန့ၣ်နီၤ ပိာ်ထွဲထီၣ်ဝဲဒၣ် ဟီၣ်ခိၣ်ဟူးအဃိန့ၣ်နီၤ ကစၢၢ်မ့ၣ်အူပိာ်ဖးထီၣ်ဝဲန့ၣ်နီၤ ပိာ်ထွဲထီၣ်ဝဲဒၣ်အခံန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, တၢ်မၤသးသ့ၣ်တဖၣ်ဒီး ပထံပနၢ်ဟူဘၣ်နီၤ, တနံၤဘၣ်တနံၤန့ၣ်နီၤ, မ့ၢ်ဝဲဒၣ်တၢ်လၢအလီၤပျံၤဝဲဒၣ်ခဲလၢာ်ခဲဆ့လီၤနီၤ. နကွၢ်ဝဲဒၣ် video ဝဲအံၤန့ၣ်နီၤ, အဝဲန့ၣ် ပှၤဒိဝဲဒၣ်လၢအဖီခိၣ်မ့ၢ်နီၤ, ယဆိကမိၣ်ကဘၣ်မ့ၢ်ပှၤဒိ ပှၤအိၣ်လၢကဘီယူၤပူၤဒိလီၤဝဲဒၣ်လီၤ. နကွၢ်စၢ်ဝဲအံၤန့ၣ် ကမ့ၢ်လၢကစၢၢ်မ့ၣ်အူတဖျၢၣ်န့ၣ် အခိၣ်ထီၣ်တဝဲနီၤ, အံၤန့ၣ် တရူးထီၣ်သးနီၤ, အခုၣ်ထီၣ်ဆၢန့ၣ်ယါနီၤ, တၢ်န့ၣ်ကဲဒၣ်ဒ်သိးမ့ၣ်အူန့ၣ်ယါနီၤ, ယဆိကမိၣ်နီၤ ကစၢၢ်မ့ၣ်အူဖျၢၣ်န့ၣ် အကိာ်ပူၤန့ၣ် အမ့ၣ်အူထံကလးန့ၣ် ကအိၣ်ဝဲဒၣ်လီၤ. နာ်က့သ့ၣ်န့ၣ် ဘၣ်သ့ၣ်သ့ၣ်အိၣ်ဂၢၢ်ဝဲဒၣ်ကန့ၣ်လီၤထံၣ်ဧါနီၤ. နာ်က့တုၤမ့ၢ်လၢ ဟီၣ်ခိၣ်ဟူးမ့ၢ်ဧါနီၤ, ဟီၣ်ခိၣ်ဟူးဘျီဒ်န့ၣ် အဝဲ တရူးထီၣ်သးကန့ၣ်ဘျီဒ်န့ၣ် ဒ်သိး အထံဆၢနာ်က့ pressure မ့ၢ်ဧါနီၤ, ထီၣ်ဒီးသးအ့ၣ် နကွၢ်စၢ်န့ၣ်နီၤ ခုၣ်ထီၣ်ညါနီၤ, ပှၤလီၤပျံၤညါနီၤ, မ့ၢ်အကပိာ်ကပၤန့ၣ် ခူၣ်ဝ့ၢ်သ့ၣ်အိၣ်က့ၤဧါမ့ၢ်နီၤ တဲတဘၣ်ဘၣ်နီၤ, အ့ၣ်နီၤ, တၢ်ခါအံၤန့ၣ် အဒိဝဲဘူၣ်ဘူၣ်ဖးဘူၣ်ညါနီၤ. အ့ၣ် နကွၢ်စၢ်န့ၣ်နီၤ, အ့ၣ် ဟဲခုၣ်ထီၣ်ညါနီၤ, လီၤဂာ်ဒ်သိးအတဲာ်ဖးထီၣ်နီၤ, အမ့ၢ်ပိာ်ဖးထီၣ်ဘၣ်ဖုဒ်အ့ၣ်ကစၢ်, အဝဲန့ၣ်ကဲဒၣ်လၢအတရူးထီၣ်သးလီၤနီၤ, အကပိာ်ဖးထီၣ်ဒ်အတဲတဘၣ်ဘၣ်နီၤ, အ့ၣ် လီၤပျံၤညါ ဒီပုၢ်ဝဲၢ်သ့ၣ်နီၤ, ကိးညါလၢအဝဲ ပတအိၣ်ဘၣ်လၢအဝဲန့ၣ် ကစၢၢ်မ့ၣ်အူအိၣ်တၢ်လီၢ်ဘၣ်နီၤ. နမ့ၢ်ကွၢ်ဝဲဒၣ် ပီၣ်လဲၣ်မိၢ်ပှၢ် Pacific အကပၤန့ၣ်ယါနီၤ, ကစၢၢ်မ့ၣ်အူလဲၣ်လဲၣ်လီၤ. ယကပျးန့ၢ်ဝဲဒၣ်သုဟီၣ်ခိၣ်ဂီၤဝဲနီၤ. ဒီပုၢ်ဝဲၢ် နကွၢ်ဝဲဒၣ်ဟီၣ်ခိၣ်ဂီၤဝဲအံၤန့ၣ်, ထံကီၢ်လၢအအိၣ်ဝဲဒၣ်လၢ ပနိဘျၢဂီၤဖဲအံၤတဝဲန့ၣ်, ဘၣ်တၢ်သ့ၣ်ညါဝဲဒၣ်လၢအမ့ၢ်ဝဲဒၣ် Ring of Fire နီၤ, မ့ၣ်အူကဂီၤ, အခီပညီစံးတၢ်န့ၣ်, တၢ်လီၢ်သ့ၣ်တဖၣ်အံၤန့ၣ် ကစၢၢ်မ့ၣ်အူအိၣ်ဒီဒူၣ်, ဒီးကစၢၢ်မ့ၣ်အူပိာ်ဖးထီၣ်ကဲထီၣ်ဝဲဒၣ် ယၢ်ခီယၢ်ခီ, ဒီး နကွၢ်ဝဲဒၣ်နီၤ တၢ်လီၢ်သ့ၣ်တဖၣ်အံၤန့ၣ် ပၣ်ဃုာ်ဝဲဒၣ်လၢကီးလၢအအိၣ်ဘူးဝဲဒၣ်လၢ Australia မ့ၢ်ဂ့ၤနီၤ, ဘျီန့ၣ် Philippine Plate နီၤ, Philippine, Indonesia သ့ၣ်တဖၣ်မ့ၢ်ဂ့ၤနီၤ, ဒီးကပၣ်ဃုာ်ဝဲဒၣ်မနုၤလဲၣ်နီၤ Japan ထံကီၢ်သ့ၣ်ဧါနီၤ, ဘျီဒ်န့ၣ် အမဲရကၤ လၢမနုၤတပၤန့ၣ်နီၤ, Alaska သ့ၣ်, Russia သ့ၣ်, ဒီးကလံၤထံးအမဲရကၤထံကီၢ်သ့ၣ်တဖၣ်ဒ်သိး Chile သ့ၣ်, Brazil သ့ၣ်နီၤ, အဝဲသ့ၣ်အိၣ်ဝဲဒၣ်လၢ Ring of Fire နီၤ, ကစၢၢ်မ့ၣ်အူအိၣ်အါကတၢၢ်အလီၢ်ဒၣ်ဝဲနီၤ, ဒီးတၢ်လီၢ်သ့ၣ်တဖၣ်န့ၣ်နီၤ လီၤပျံၤကတၢၢ်လီၤနီၤ, ကိညါဝဲပအိၣ်လၢ Minnesota ဝဲအံၤန့ၣ် snow လီၤတၢ်လီၤဘၣ်ဆၣ်ဒီး tornado ဒီး ပတထံၣ်ဘၣ်ဘၣ်နီၤ, ထံဒိၣ်ခိၣ်ယွၤဒီး တအိၣ်ဂဲၤဆိဘၣ်နီၤ, ဒီးကစၢၢ်မ့ၣ်အူသ့ၣ်မတၤသ့ၣ်ဒုးတအိၣ်ဘၣ်, မ့ၣ်အူအီၣ်တၢ်ဒုးကဲထီၣ်ယၢ်ခီယၢ်ခီလၢအဝဲန့ၣ် Canada ကီၢ်ဆၢတပၤန့ၣ်နီၤ, အဝဲန့ၣ်မ့ၢ်ဝဲဒၣ် တၢ်လီၢ်တၢ်ကျဲလၢ ယပျးန့ၢ်သုလၢကစၢၢ်မ့ၣ်အူအါဝဲဒၣ်အလီၢ်သ့ၣ်တဖၣ်နီၤ. အအံၤန့ၣ် လၢဟီၣ်ခိၣ်ဝဲဒၣ်လၢ Russia ဝံၤတဘျီဃီနီၤ, ပိာ်ထွဲတၢ်ခံန့ၣ် tsunami တၢ် လၢသ့ၣ်တဖၣ်ဟဲထီၣ်ဝဲဒၣ်အဝဲန့ၣ်လၢ Japan ကီၢ်နီၤ, နကွၢ်လၢအယံၤဒ်န့ၣ် ဖျါဆံလီၤဘၣ်ဆၣ်ဒီးလၢသ့ၣ်တဖၣ်န့ၣ် ဖးထီနီၤ, အိၣ်ဝဲဒၣ်အပ့ၢ်လၢအဝဲန့ၣ်အဆံညါနီၤ, နကွၢ်စးန့ၣ် ဟဲထီၣ်ဝဲဒၣ်လၢ Japan ကီၢ်နီၤ, ပီၣ်လဲၣ်ကနံၤန့ၣ် လၢသ့ၣ်တဖၣ်ဟဲထီၣ်ညါနီၤ, တဖျၢၣ်တဖျၢၣ်တဖျၢၣ်ဖးဒိၣ်ညါနီၤ, နကွၢ်စးလီၤပျံၤညါ န့ၣ် ဟဲထီၣ်ဝဲဒၣ်ဝးဝးနီၤ. ယဆိကမိၣ်ပှၤအိၣ်ဘူးလၢဖဲန့ၣ်သ့ၣ်တဖၣ်ဒီး ဃ့ၢ်ထီၣ်ကွံာ်ဝဲဒၣ်ခီ ဘၣ်မနုၤဃိလဲၣ်, ဘၣ်ဃးလၢ tsunami ဒီး 2004 တဘျီ 2011 တဘျီန့ၣ်နီၤ, တၢ်ပလီၢ်ခံဘျီန့ၣ်ဒီး လၢပှဲၤလံမးနီၤ, လီၤပျံၤသပှၢ်လီၤလံ, နကွၢ်စးန့ၣ် ယဆိကမိၣ်ပှၤအိၣ်လၢကဘီယူၤပူၤဒိလီၤဝဲဒၣ်လီၤ video တခါအံၤဒီး ကွၢ်ကဒီးတခါအံၤနီၤ, တခါအံၤအီၤဒ်န့ၣ်နီၤ အကဲဝဲဒၣ်လၢ Russia ကီၢ်မး တမနုၤဒုးအစဲးထွံၣ်နီၤ, အဝဲန့ၣ် လၢကီၢ်လၢဟီၣ်ခိၣ်လီၤ နကွၢ်စးန့ၣ် လၢပှၤဒုးန့ၣ် အလဲၤဝဲဒၣ်လၢ ထံကီၢ်န့ၣ် ဖးပူၤညါအ့ၣ်အ့ၣ် နကွၢ်စးလၢပဲာ်ပိာ်ထီၣ်သးန့ၣ် လီၤပျံၤညါနီၤ, ပျံၤညါ ဒီးပဝဲတၢ်မၤသးလၢအဲၣ်ဒိးတဲပၠးသုအိၣ်အါမးဘၣ်ဆၣ်ဒီး ကိၢ်ယူၢ်ဘံနီၤ, တဲဒၣ်န့ၣ် ကိၢ်ယူၢ်ဆါသပှၢ်လီၤအဃိန့ၣ် သ့ၣ်နီၣ်ယၤလၢတၢ်ထုကဖၣ်ယဲနီၤ, ဆၢမုၢ်လၢ်လၢခဲမုၢ်ဆ့ၣ်ဒီး ယကိၢ်ယူၢ်ဘံကလီၤမးနီၤ, ဒီးတၢ်မၤသးလၢယအဲၣ်ဒိးဟ့ၣ်ခီဟ့ၣ်နီၤသ့ၣ်တဖၣ် ကဟ့ၣ်ခီဟ့ၣ်နီၤလၢခဲမုၢ်ဆ့ၣ်နီၤ, နၤလၢဂ့ၤကိးဂၤဒဲး ယွၤဆိၣ်ဂ့ၤကိးဂၤဒဲး.